ကဲ, ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ဆၢဂ့ၤဆၢဝါဘၣ်သုလၢလါ December အတၢ်ဆၢဂ့ၤဆၢဝါ, မ်လါ December ကဟဲကၠီၤန့ၢ်သု, အဝဲတၢ်ဆိၣ်ဂ့ၤဆိၣ်ဝါဒ်အမ့ၢ်ဝဲ ပခိၣ်ပနၢ်ပာ်ပနီၣ်န့ၢ်ပှၤလၢအမ့ၢ်ဝဲလါ လၢခရံာ်ဖိဟးဆၢဂ့ၤဆၢဝါလိာ်သးအသိးန့ၣ်နီၤ, ဒီးတၢ်ဆၢဂ့ၤဆၢဝါသ့ၣ်တဖၣ်န့ၣ် ကအိၣ်တ့ၢ်လၢသုလိၤ, ဒီးလၢသုဟံၣ်ဖိဃီဖိတဂၤဘၣ်တဂၤတဒူၣ်ဘၣ်တဒူၣ်အလိၤ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. လၢဟါဒီးနၣ်ရံၣ်ဒီးဆၢကတီၢ်အံၤ ဖးတံၢ်န့ၢ်ကလီဟ့ၣ်ကလီဟဲလီၤဒီးလံ, ဒီးန့ၢ်ဘၣ်ဒီးတၢ်ဆၢကတီၢ် လၢ တဟါညါအံၤခိၣ်ဃိ အဲၣ်ဒိးနီၤလီၤခီလီၤဒုးနၢ်ဟူက့ၤကဒီးလိာ်သး ဘၣ်ဃးဝဲဒၣ်လၢဝ့ၢ်ပသံၣ်အဂ့ၢ်လၢအသီလၢအကတၢၢ်တကူာ်န့ၣ်လီၤ. အိၣ်တ့ၢ်ဝဲဒၣ်တအါလၢၤဘၣ်, ဒီးမ့ၢ်ဝံၤဘျီလီၤန့ၣ် ပကစဲးတဲလိၤဒုးနၢ်ဟူလိၤဃုာ်လိာ်သးဒီးဝ့ၢ်တကူာ်အဂ့ၢ်န့ၣ်လီၤ. ပှၤတနီၤဒုးကအိၣ်ဘူးဘၣ်လၢဝ့ၢ်ပသံၣ်, တနီၤဒုးကအိၣ်ဘူးဘၣ်လၢဝ့ၢ်တကူာ်, ဘၣ်ဆၣ်သနာ်က့ဒီး ကသ့ၣ်ညါဝဲအဂ့ၢ်အိၣ်တနီၤ ပှၤလၢဃုလ့ၣ်လၤတၢ် ဒီးဃုမၤလိမၤဒိးတၢ် ဒီးကၠီၣ်မဲာ်ကၠီၣ်နါသ့ၣ်တနီၤ ဒီးတနီၤနီၤဒုးတသ့ၣ်ညါဒၣ်လဲာ်ဘၣ်အိၣ်ဝဲလီၤ. ဒီးကလဲၤလီၤဟးဘၣ်ဝဲဒၣ်လၢဝ့ၢ်တကူာ်အဂ့ၢ်မ့ၢ်ဂ့ၤ, လၢဝ့ၢ်တကူာ်အပူၤမ့ၢ်ဂ့ၤ, လၢဝ့ၢ်ပသံၣ်အပူၤမ့ၢ်ဂ့ၤနီၤ ကလဲၤလီၤဟးဘၣ်ဝဲ, ဒီးကထံၣ်ဘၣ်ဝဲ အတၢ်အိၣ်သူၣ်လီၤအသးကအိၣ်ဘၣ်ဖုး အဃိန့ၣ် ဘၣ်မနုၤအဃိလဲၣ်, ဒီးပှၤအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ်ဒုး အါတက့ၢ်လဲၤတုၤဘၣ်လၢဝ့ၢ်တကူာ် အါတက့ၢ်လဲၤတုၤဘၣ်လၢ အဝဲဝ့ၢ်ပသံၣ်သဲးအိၣ်ဘူးညီနုၢ်ဘၣ်အိၣ်ဝဲဖဲန့ၣ်, ဒီးဒ်လဲၣ်ဂ့ၤဒ်လီၢ်ဂီၤအံၤ ပှၤလၢအိၣ်ဘူးဘၣ် ဒီးတသ့ၣ်ညါဘၣ်ဒုးကအိၣ်ဝဲတနီၤဒံး, ဘၣ်ဆၣ်သနာ်က့သုသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤ, လၢဟါဒီးနၣ်ရံၣ်ဒီးဆၢကတီၢ်အံၤန့ၣ် ယသးအိၣ်နီၤလီၤခီလီၤဒီးဒုးနၢ်ဟူဘၣ်က့ၤ အဝဲပုၢ်ဖိဝဲၢ်ဖိ ဒီးဖိဒိၣ်ကၢ်လံၤလၢအဒိၣ်ထီၣ်ဘၣ်လၢထံတဘ့ၣ်ကီၢ်တဘ့ၣ်အပူၤ ဒ်သိးပလံၤတဘ့ၣ်အံၤအသုတလီၤမၢ်တဂ့ၤန့ၣ်, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အသုတလီၤမၢ်တဂ့ၤန့ၣ် ယအဲၣ်ဒိးနီၤလီၤခီလီၤန့ၣ်လီၤ. အခိၣ်ဃိန့ၣ် ဝံသးစူၤ ယတၢ်ဖးလံာ်ဖးလဲၢ် မ့ၢ်တဘျ့တဆှီဘၣ်ဒီးနၢ်ပၢၢ်ယၤက့ၤနီၤ, ဒ်လဲၣ်ဒ်လီၢ်ဂီၤခဲအံၤ ပတဲထီထီလီၤပကလဲၤလၢပတၢ်တဲလီၤနီၤ. ဖဲန့ၣ် ပတၢ်တဲန့ၣ်ကွဲးဝဲဒၣ်ဒ်လဲၣ်, တၢ်ပျိးလဲအသးလၢပှၤကညီဆူပယီၤန့ၣ် အဂ့ၢ်ဖးဒိၣ်အိၣ်ဝဲခံမံၤလီၤ. အခီၣ်ထံးတမံၤမ့ၢ်ဝဲ ပှၤအဆူၣ်ဒီးအအါတဖု, ဒ်တၢ်မၤညီနုၢ်အသးလၢဟီၣ်ခိၣ်ချၢဒီဘ့ၣ်ညါန့ၣ် ယူၤကွံာ်ပှၤအဆံးအစှၤဒီးအဂံၢ်အဘါစၢ်တဖုလီၤ. ပှၤကညီလၢအမ့ၢ်ပှၤအစှၤတဖု အိၣ်ဘူးဒီးပယီၤလၢအမ့ၢ်ပှၤအအါတဖုတုၤအရ့ ဒီးပယီၤယံၤထီၣ်ဒီးအသးလီၤပယီၤ တပာ်ကဲလၢၤဘၣ်အကျိာ်ဒီးကဲထီၣ်က့ၤပယီၤလီၤ. ခံမံၤတမံၤန့ၣ် မ့ၢ်ဝဲပှၤကညီဘါ စီၤကီတမးအတၢ်ဘါလၢအမ့ၢ်ပယီၤအတၢ်ဘါလၢကီၢ်ဒီဘ့ၣ်ညါဒီး အတၢ်ဘါအထူတနူအကျိၤအကျဲန့ၣ် မ့ၢ်ထဲလၢပယီၤဒီး ပာ်လံၣ်အကျိာ်ဒီး တမ့ၢ်ဘၣ်လၢပှၤကညီအကျိာ်အဃိ, တၢ်ဘူၣ်တၢ်ဘါအလုၢ်အလၢ်ထုးန့ၢ်အသးလၢအကကဲထီၣ်က့ၤပယီၤဒီး ကိးလီၤက့ၤအသးလၢပယီၤ တစိၤဒံးအါထီၣ် အသီတစိၤကဒီးဒံးအါထီၣ်, ဒီးလၢသၢစိၤတစိၤကဲထီၣ်က့ၤပယီၤအလၢာ်လီၤ. ပစၢၤဆူညါပှၤကညီကပၢၢ်ထီၣ်လၢတၢ်သးသပ့ၤအပူၤဒီး တၢ်ပလီၢ်သးကအိၣ်ထီၣ်ဒီးကပာ်ကဲက့ၤအကျိာ်လီၤ. မုၢ်မဆါတနံၤအံၤ ပမ့ၢ်ထိၣ်သတြီၤပှၤကညီလၢအကဲထီၣ်ခရံာ်ဖိဒီး ပှၤကညီလၢအတမ့ၢ်ဘၣ်ခရံာ်ဖိတဖၣ်န့ၣ် ပထံၣ်ဘၣ်လၢပှၤကညီခရံာ်ဖိတဖၣ် အိၣ်ဒီးအလုၢ်လၢ်ဂ့ၤ, အိၣ်ဒီးအလုၢ်ဂ့ၤလၢ်ဂ့ၤ အတၢ်ယံာ်အတၢ်က့နီၤ, ဒီးအတၢ်သ့တၢ်ဘၣ်အိၣ်အါန့ၢ်ပှၤကညီလၢအတမ့ၢ်ဘၣ်ခရံာ်ဖိတဖၣ်လီၤ. ဒီးလၢအဘၣ်ဃးဒီး တၢ်စိာ်ထီၣ်ပှၤကညီဒီး ပှၤကညီအမံၤလၢ တၢ်ဒိၣ်ထီၣ်လဲၤထီၣ်လၢတၢ်ပၢတၢ်ပြးထံကီၢ်အပူၤအဂီၢ်န့ၣ် အိၣ်လၢပှၤကညီခရံာ်ဖိအစုပူၤအါတက့ၢ်လီၤ. ပှၤပသံၣ်ဖိလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ဒီး အမံၤဒိၣ်ခိၣ်သွံတဖၣ်န့ၣ် ပှၤလၢညါတဝီမ့ၢ်ဝဲ စီၤမၠးကီ, သရၣ်ဖိထွံ, သရၣ်ကၣ်, သရၣ်စီၤတ့ဒီးသရၣ်ဖ့ၣ်, ပှၤလၢခံတဝီမ့ၢ်ဝဲ သရၣ်ယၣ်ဘး, သရၣ်မၠးစၢ်ဖိခွံ, ကသံၣ်သရၣ်တိၢ်ကနီၣ်, သရၣ်ဖိမၠးတ့နီၣ်, ပဒိၣ်အူမၠးညံၤ, ပဒိၣ်ခူဆ့, ပဒိၣ်အူဖိစီ, သရၣ်ဆူဖိ, မၤကဒီးလၢခံတဝီမ့ၢ်ဝဲ သရၣ်ကါသၣ်, သရၣ်ဘးအူ, ဘိၣ်ထိ, ဘိၣ်ခ့ၣ်, ကသံၣ်သရၣ်စၢ်စံးဖိ, ပီၢ်ရီအူထိမးမး, နဲလ့ၣ်ယၣ်ဘး, အူသၣ်မၠးကံ, အူနုာ်, စဲးဘိၣ်ကိၢ်ဖဲ ဒီးလၢအခံအခါခဲအံၤမ့ၢ်ဝဲ သရၣ်မီၢ်ယံ, သရၣ်စၢ်ဘး, သရၣ်စွ့ဘး, ပီၢ်ရီဒိၣ်စီၤပ့သၣ်, ပီၢ်ရီဒိၣ်စီၤစၣ်ဖိလွံၢ်, ပီၢ်ရီဒိၣ်စီၤဘးအူကၠံကသံၣ်သရၣ်, ဆံးဆံးဖိ ကသံၣ်သရၣ်, ဘၣ်သါဆ့, ပဒိၣ်ဘၣ်မီၤဆး, သရၣ်စၣ်ဖိသ့ၣ်, သရၣ်ဖိထူ, သရၣ်လူစွ့, သရၣ်ဖိဘါ, သရၣ်မီၢ်စံာ်သ့ၣ်တဖၣ်လီၤ. ပှၤပသံၣ်ဖိလၢအမံၤဒိၣ်ခိၣ်သွံ အဒိၣ်ကတၢၢ်လၢပှၤကညီအကျါဒီး လၢပှၤကလုာ်ဂၤအကျါလၢကီၢ်ပယီၤအပူၤမ့ၢ်ဂ့ၤ, ထံယံၤကီၢ်ယံၤအပူၤမ့ၢ်ဂ့ၤ, တၢတဂၤမ့ၢ်ဝဲ ကိၣ်သၣ်ဖၠူၣ်, ဒီးခံဂၤတဂၤမ့ၢ်ဝဲ တၢ်ဒိၣ်မ့ၤဆၢၣ် ကသံၣ်သရၣ်စၢၣ်စၢ်စံးဖိဒီး ခဲအံၤမၤ missionary အတၢ်မၤလၢကီၢ်ပသံၣ်ဒီး ညီမးဒီး ကဲစ့ၢ်ကီးထံကီၢ်အပှၤကူၣ်လိာ်တၢ် စံန့ထၢၣ်လၢဘျီၣ်ဒိၣ်ထးခီတဖျၢၣ်အပူၤလီၤ. ဖဲ1860 နံၣ်န့ၣ် အမဲရကၤဘျၢထံ missionary အိးထီၣ်ပှၤကညီအနီဖဲ ဒီးတၢ်စုသ့အကၠိတဖျၢၣ်ဖဲဝ့ၢ်ပသံၣ်လီၤ. ဖဲ1861 နံၣ်န့ၣ် Roman Catholic အ missionary အိးထီၣ်စီၤပ့းတရူးအကၠိတဖျၢၣ်ဒီး ဖဲ1890 နံၣ်န့ၣ် သရၣ် Father ဒံကရူ ဂုာ်ကျဲးစၢးဒုးကဲထီၣ်တၢ်စုသ့ခီၣ်သ့အတၢ်မၤလိအလီၢ်လၢ အဘၣ်ဃးဒီး စဲးဂိၤဖီဂိၤအတၢ်ကူၣ်သ့လီၤ. ဘၣ်ဆၣ်ဒီးလၢတၢ်တြီမၤတံာ်တာ်အါမံၤအဃိ ဟးဂီၤဝဲဒၣ်လီၤ. ဖဲ1868 နံၣ်န့ၣ် ဘျၢထံ missionary အိးထီၣ် ပှိၢ်အနီဖဲကၠိတဖျၢၣ်လီၤ. ဖဲ1874 နံၣ်န့ၣ် ပဒိၣ်အိးထီၣ်ပဒိၣ်အကၠိတဖျၢၣ်လီၤ. ဖိကံကၠိအိၣ်စ့ၢ်ကီးအါဖျၢၣ်လၢဝ့ၢ်ပသံၣ်အပူၤလီၤ. ဖဲ1891 နံၣ်န့ၣ် ပှၤကညီအကၠိအိၣ် 76 ဖျၢၣ်လၢကီၢ်ပသံၣ်အပူၤလီၤ. လၢတၢ်အံၤအဃိ ပှၤကညီပသံၣ်န့ၣ် ဒိးန့ၢ်ဘၣ်တၢ်မၤလိမၤဒိးဂ့ၤန့ၢ် ပှၤကညီလၢထံဂၤကီၢ်ဂၤအပူၤတဖၣ်လီၤ. ဘျၢထံပှၤကညီစီၤတီၤထီကၠိ ပှၤသ့ၣ်ညါအါတက့ၢ်လၢကိၣ်သၣ်ဖၠူၣ်ကၠိ ခဲအံၤတဖျၢၣ်န့ၣ် ဘၣ်တၢ်ဘှီထီၣ်အီၤလၢ သရၣ်ဘံဆၢၣ် ဖဲ1860 နံၣ် လၢပှၤကညီမၤဘူၣ်မၤတီၢ်တၢ်အစ့ဒၣ်ဝဲ အိၣ်လၢအကလီၢ်အဘျဲၣ်လီၤ. ဒီးလၢစ့တကလီၢ်အဘျဲၣ်အကျါ သူဝဲလၢတၢ်ပနံာ်တၢ်ကၤ တၢ်သူၣ်ထီၣ်သ့ၣ်အစဲးတဖျၢၣ်လီၤ. ဖဲ1903 နံၣ်န့ၣ် တၢ်သူၣ်ထီၣ်ကဒီးကၠိ လီၤလၢစ့လၢအကလီၢ်အဘျဲၣ်လၢ အမ့ၢ်ပှၤကညီအတၢ်မၤဘူၣ်မၤတီၢ်ဒၣ်ဝဲဒီး တဒိးန့ၢ်ဘၣ်တၢ်မၤစၢၤလၢပဒိၣ်ဒီး missionary အအိၣ်ဘၣ်. ဒီးလၢအနံၣ် 10 အတီၢ်ပူၤန့ၣ် ပှၤမၤလိတၢ်ဖိအတၢ်အိၣ်တၢ်ဆိးအလီၢ်, အတၢ်အီၣ်မ့ၤအလီၢ်, အတၢ်လုၢ်ထံအလီၢ်, အတၢ်ဖီမ့ၤအလီၢ်, အတၢ်လိာ်ကွဲအလီၢ် ဘၣ်တၢ်သူၣ်ထီၣ်ကဒီး လီၤလၢစ့ 50000 ဒီးလၢအကျါပဒိၣ်မၤစၢၤစ့ 10000 လီၤ. ပှၤကညီမၤလိတၢ်ဖိအိၣ် 800 တုၤ 900 ဂၤ, ဒီးလၢအကျါညီနုၢ်ပိာ်ခွါအိၣ်ခံပူဒီးပိာ်မုၣ်အိၣ်တပူလီၤ. လၢတၢ်ပၢတၢ်ဆှၢကၠိတဖျၢၣ်အံၤအဂီၢ် ပှၤကညီဃုထၢထီၣ်ဒၣ်ဝဲသူၣ်က့သးပှၢ် trustee ပၢဆှၢတၢ်တဖၣ်လၢပှၤကညီအကျါဒၣ်ဝဲလီၤ. ဒီးလၢကၠိအတၢ်လၢာ်တနံၣ်ဒီးတနံၣ်အဂီၢ်န့ၣ် ပှၤကညီမၤစၢၤသၢပူ ဒီး ပဒိၣ်ဒီး ဆူနံၤစဝဲၤမၤစၢၤတပူလီၤ. ဘၣ်ဆၣ်ဒီး ကၠိအတၢ်လၢာ်တဖၣ်န့ၣ် အါတက့ၢ်မ့ၢ်ဒၣ်ဝဲပှၤကညီအတၢ်လၢာ်ဘူၣ်လၢာ်စ့လီၤ. ဘျၢထံပှၤကညီပှိၢ်တီၤထီကၠိတဖျၢၣ်န့ၣ် ဘၣ်တၢ်သူၣ်ထီၣ်အီၤဖဲ 1860 နံၣ်ဒီး ဖဲ 1863 နံၣ်န့ၣ် ပှၤမၤလိတၢ်ဖိအိၣ်ဝဲ 24 ဂၤလီၤ. ပှိၢ်တဖၣ်အတၢ်သ့တၢ်ဘၣ်လၢအမၤလိတၢ်န့ၣ် တထီၣ်ဘးထဲသိးစီၤဘၣ်. ဘၣ်ဆၣ်ဒီးစးထီၣ်ဖဲ 1913 နံၣ် ဖဲသရၣ်ကြီကဲ ပၢတၢ်အစိၤန့ၣ် ဒိၣ်ထီၣ်လဲၢ်ထီၣ်ဝဲဒၣ်ရုၢ်ရုၢ်လီၤ. ပှၤကညီအကၠိအိၣ်လၢ ကီၢ်ပသံၣ်အပူၤတဖၣ်န့ၣ် ဘၣ်တၢ်သုးကျဲၤအီၤလၢပှၤကညီပဒိၣ် စဲးကၠိခံဂၤလီၤ. တၢ်ပရၢပစၢၤ ဖဲ 1885 နံၣ်န့ၣ် ပှၤကညီသူၣ်က့သးပှၢ်လွံၢ်ဂၤဒုးကဲထီၣ် ဒီးကလုာ်အတၢ်ပရၢ တဘ့ၣ်လၢ အတၢ်လၢာ်ဘူၣ်လၢာ်စ့လၢ အထၢၣ်ပူၤဒၣ်ဝဲဒီး ကိးဝဲလၢတၢ်ပရၢ ဒီးကလုာ်တၢ်ပရၢလီၤ. ဒီးမ့ၢ်တၢ်ပရၢအဆိကတၢၢ်တဘ့ၣ်လၢ အမၤစၢၤဒီးကလုာ်အတၢ်အိၣ်ဖှိၣ်ဒီး ကထိၣ်ဟူးထိၣ်ဂဲၤပှၤကညီအိၣ်လၢကီၢ်ပယီၤဒီဘ့ၣ်ညါအပူၤတဖၣ် အသူၣ်အသး ဒ်သိးကနၢ်ဟူနၢ်ပှ့ၤလိာ်အကစီၣ်ဒီး ကသ့ၣ်ညါနၢ်ဟူဘၣ်ထံဂ့ၢ်ကီၢ်ဂ့ၢ်ဒီး တၢ်ကစီၣ်လၢထံယံၤကီၢ်ယံၤလီၤ. တၢ်ပရၢဟးထီၣ်ဝံၤတနံၣ်အလီၢ်ခံ ကမျၢၢ်တနီၤအသး ကပိာ်ထီၣ်ဒီးဟ့ၣ်တၢ်ပရၢအပှ့ၤလီၤ. တၢ်ပရၢဒီကလုာ်အံၤ ဟးထီၣ်တနွံတဘျီ အဘ့ၣ် 1000 ဒီး စိာ်တၢ်ကစီၣ်လၢပှၤကညီအကျါသကုၤတၢ်လီၢ်လၢ ကီၢ်ဒီဘ့ၣ်ညါလၢအနံၣ် 50 အတီၢ်ပူၤဝံၤ အိၣ်ဘှံးကွံာ်ဝဲဒၣ်လၢအဖိကမၤက့ၤတၢ်လၢအလီၢ်ဒီး မုၢ်မဆါတနံၤအံၤ အဖိထိးမဲာ်ပၢ်ပှၤကညီ magazine recorder ဆၣ်တူၢ်ဂီၤ ပှၤကွၢ်သိဒီး ဖိသၣ်သိၣ်သ့ၣ်တဖၣ် အိၣ်အါဂၤလၢအကမၤတၢ်လၢအလီၢ်လၢဝ့ၢ်တဘျုးဖျၢၣ်အပူၤလီၤ. အဝဲအံၤန့ၣ်နီၤ ဒီပုၢ်ဝဲၢ်သ့ၣ် ဝ့ၢ်ပသံၣ်အဂ့ၢ်ကတၢၢ်ဝဲဖဲအံၤလီၤနီၤ. ဒီးအဝဲအံၤန့ၣ် ပသ့ၣ်ညါဘၣ်လီၤ ဒ်ပှၤတနီၤအိၣ်ဘူးဘၣ်ဝဲဒၣ်လၢဝ့ၢ်ပသံၣ်အပူၤကအိၣ်ဝဲ ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ အဝဲအံၤ ဒီး မ့ၢ်ဒၣ်ဝဲပှၤလၢအိၣ်ဘူးဝဲလၢပသံၣ်အပူၤ ဒီးပှၤလၢ အသ့ၣ်ညါတ့ၢ်ဝဲအတၢ်စံၣ်စိၤတဲစိၤသ့ၣ်တဖၣ် ဒီးမ့ၢ်ဒၣ်ဝဲတၢ်ဒုးသ့ၣ်နီၣ်ထီၣ်လိာ်သး မ့ၢ်ဒၣ်ပှၤလၢအအိၣ်ဘူးဒီးတသ့ၣ်ညါဝဲနီတဘျီဒံးဘၣ်န့ၣ် ဒီးကမ့ၢ်တၢ်မၤလိမၤဒိးလၢအဂီၢ်လၢအသီတခါန့ၣ်လီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ အဝဲအံၤန့ၣ် မ့ၢ်ဒၣ်ယတၢ်သးအိၣ်နီၤလီၤခီလီၤဒ်သိးဒီး ပလံာ်ပလဲၢ်ပတၢ်ကွဲးသ့ၣ်တဖၣ် သုတလီၤမၢ်တဒၣ်ပှၤတဂ့ၤန့ၣ်လီၤ. ဘၣ်မနုၤဃိဒ်ယတဲတ့ၢ်အသိးလီၤ. ယမ့ၢ်ဘၣ်ပိာ်န့ၢ်အီၤဒုး ယစ့ၢ်ကလၢအါမးအဃိန့ၣ် ယပိာ်န့ၢ်အီၤတန့ၢ်ဘၣ်နီၤ. အိၣ်ဒၣ်ယတၢ်နီၤလီၤခီလီၤ လၢယဖးဒုးနၢ်ဟူဘၣ်လိာ်သးသုဒ်ဒ်အံၤလီၤ. အဃိန့ၣ် ယတၢ်ဖးလံာ်ဖးလဲၢ်မ့ၢ်တဘျုးတစီဘၣ်ဒီးနၢ်ပၢၢ်ယၤက့ၤနီၤ. ခဲအံၤန့ၣ် ဒ်ပတဲတ့ၢ်အသိးလီၤ ပကလဲၤကဒီးလၢပဝ့ၢ်တကူၣ်အဂ့ၢ်နီၤ. ယသ့ၣ်ညါလၢပှၤတနီၤဒုး ကအိၣ်ဘၣ်လၢဝ့ၢ်တကူၣ်အပူၤလီၤ. ဘၣ်ဆၣ်ဒီး လၢတနၢ်ပၢၢ်ဝ့ၢ်တကူၣ်အဂ့ၢ်ဒံးဘၣ်ဒီး ကအိၣ်ဝဲတနီၤက့ၤ တနီၤဒုးကသ့ၣ်ညါဝဲကအိၣ်နီၤ. ဒ်လဲၣ်ဒ်လဲၣ် ဒ်လဲၣ်ဂ့ၤဒ်လီၢ်ဂီၤ သ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤနီၤ ပကဒုးသ့ၣ်နီၣ်ထီၣ်ကဒီးလိာ်သးတဘျီယါနီၤ. ကဲ ပကလဲၤလၢပဝ့ၢ်တကူၣ်အဂ့ၢ်လီၤနီၤ. တၢ်စံၣ်စိၤတဲစိၤဝဲဒၣ်ကီၢ်လၢပှၤကညီအိၣ်လၢအပူၤခဲကနံၣ်အံၤ ကီၢ်ပယီၤ မ့ၢ်ပှၤကညီအတၢ်လၢတၢ်န့ၢ်သါအပူၤလီၤ. တၢ်စံၣ်စိၤတဲစိၤအံၤ ပှၤနာ်မ့ၢ်ဂ့ၤ, တနာ်မ့ၢ်ဂ့ၤ, မ့ၢ်တၢ်စံၣ်စိၤတဲစိၤလီၤ. စံးဝဲဒၣ်တဘျီန့ၣ် ဖဲခဲအံၤတကူၣ် တညီၣ်တလၣ်တလၢၤပယီၤ ကိးဝဲလၢတလး သ့ၣ်ဆါကၠူဒီးပကိအိၣ်တၢ်အလီၢ်တဖၣ်န့ၣ် မ့ၢ်ထံဖးဒိၣ် ဖးလဲၢ် ပီၣ်လဲၣ်အလီၢ်လီၤ. ပီၣ်လဲၣ်ကၢၢ်ခိၣ်အိၣ်ဖဲတၢ်လူၢ်ခိၣ်အကစၢၢ်ဂံၢ်ထံးန့ၣ်လီၤ. လၢခံသိၣ်ထီၣ်ဘှဲၣ်အါထီၣ်အါထီၣ် ကဲထီၣ်လၢကိးတဖျၢၣ်တဖျၢၣ်ဒီး တုၤမ့ၢ်အအိၣ်ယံၤဒီး စဲဘူးလိာ်အသးဒီး ကဲထီၣ်လၢဟီၣ်ခိၣ်ဒီး ကမျၢၢ်တစဲးဘၣ်တစဲး ပီၣ်လဲၣ်လီၤသံးကွံာ်ဝဲဒီး အကၢၢ်ခိၣ်ဆူကလံၤထံးတခီပှီၢ်ပှီၢ်လီၤ. တၢ်မၤအသးဒ်အံၤ သိအါနံၣ်အါလါဒီး တၢ်မၤဒ်အသးဒ်အံၤသိးအါနံၣ်အါလါဒီး သိၣ်ထီၣ်ဘှဲၣ်ဖျါအါထီၣ်အါထီၣ်တုၤတၢ်အလီၢ် ဖဲခဲအံၤ ဃိၣ်တကူၣ်အိၣ်တၢ်အလီၢ်န့ၣ် အိၣ်ဖျါထီၣ်ဒီး ကဲထီၣ်လၢကိးတဖျၢၣ်ဒီး မ့ၢ်ထိၣ်တဖၣ်ဃုအီၣ်ညၣ်ဒီးအိၣ်ဆိးအလီၢ်လီၤ. ပှၤတအိၣ်ဒံးဖဲန့ၣ်နီတဂၤဘၣ်. တၢ်စံးဝဲ ဘၣ်မုၢ်တနံၤပှၤကညီအိၣ်လၢသဝီမူကျးတိၢ် အမံၤမ့ၢ်ဝဲ ဖုဆၣ်ထူၣ် ဒီးဖံဖဲဝ့ၢ် နီၢ်ဒီမါဝၤခံဂၤ တဂၤန့ၣ် လဲၤဟးဃုအီၣ်ဃုအီဒီး လဲၤတခွဲညၣ်ဖဲသိၣ်ထီၣ်ဘှဲၣ်ကိးတဖျၢၣ်န့ၣ်အဖီခိၣ်လီၤ. ဖဲအတခွဲညၣ်အခါန့ၣ် ဖုဆၣ်ထူၣ်ဒီး ဖံဖဲစ့ကတိၤလိာ်အသးဒီးစံးဝဲ, ကိးတဖျၢၣ်အံၤ ပှၤတအိၣ်ဒံးဘၣ်နီတဂၤဘၣ်, ဒီးတမ့ၢ်ဒံးပှၤဂၤအတၢ်နီတဂၤဘၣ်. ဂ့ၤလၢပကအိၣ်ကဆိးအလီၢ်ဒီး ပဖိပလံၤတဖၣ်ကအိၣ်ကဆိးဒီး ကဖံးအီၣ်မၤအီၣ်ဆူညါခီအဂီၢ်လီၤ. ထံၣ်ဝဲသ့ၣ်ဖူတဖူဒီး စံးဝဲ, ပကမၤဟံၣ်လၢသ့ၣ်တဖူအံၤလီၤ. ကွၢ်တၢ်ဝါတရံးယၢ်ခီယၢ်ခီဒီး တထံၣ်ဝဲလၢပှၤမၤနီၣ်မၤဃါဒံးဘၣ်နီတဂၤလၢအကဟံးန့ၢ်ဒီး ကအိၣ်ကဆိးဝဲအဂီၢ်အဃိ, လၢအကဟံးန့ၢ်ဝဲအဂီၢ်န့ၣ် တၢ်တြီအကျဲတအိၣ်ဘၣ်ဒီး လၢတၢ်မၤနီၣ်မၤဃါအဂီၢ်န့ၣ် စဲးလီၤဝဲတခွဲဘိလၢသ့ၣ်ဖူအသရ့ထံး, ဒီးဘျးလီၤဝဲအဆ့ပျိၢ်တဘ့ၣ်ဝံၤဒီး က့ၤက့ၤဝဲလီၤ. ကွၢ်ဟီၣ်ခိၣ်ဂီၤတက့ၢ်. ဟီၣ်ခိၣ်ဂီၤခွံကးဒုးနဲၣ်ဖျါလၢပျၢၤန့ၣ်, ဖံဖုခံဂၤလဲၤထံၣ်န့ၢ်သိၣ်ထီၣ်ဘှဲၣ်ကိးတဖျၢၣ်ဒီး ဆ့ၣ်နီၤတခွဲညၣ်လၢသ့ၣ်ဖူတဖုအဖီခိၣ်, ဒီးဘျးထီၣ်ဆ့ပျိၢ်လၢတခွဲဘိအလိၤ, ဒ်သိးကကဲတၢ်ပနီၣ်လၢအထံၣ်န့ၢ်ဆိဝဲအဂီၢ်လီၤ. ပှၤကညီက့ၤဝံၤအလီၢ်ခံတယံာ်ဘၣ်ဒီး, ကိၣ်လးမၤပနံးတၢ်ကၤတၢ်တဖၣ်ဟဲတုၤဖဲတၢ်အလီၢ်န့ၣ်, ထံၣ်ဝဲဆ့ပျိၢ်တဘ့ၣ်ဘျးလီၤအသးလၢတခွဲဘိအလိၤလီၤ. နာ်သက့တသ့ၣ်ညါဝဲအဂ့ၢ်မ့ၢ်ဒ်လဲၣ်ဒီး တပာ်ကဲဝဲဒၣ်ဘၣ်. ထံၣ်ဝဲလၢတၢ်အလီၢ်န့ၣ်မုာ်ဘၣ်အီၤဒီး ဆိကမိၣ်ဝဲလၢ ကကဲတၢ်လုၢ်ဒိၣ်ပှ့ၤဒိၣ်လၢတၢ်အိၣ်တၢ်ဆိးအလီၢ်ဆူညါခီလီၤ. ပာ်လီၤအသးလၢ သးထံၣ်န့ၢ်တၢ်လီၢ်အံၤအဆိကတၢၢ်ဒီး သးကဟံးန့ၢ်ဝဲလၢအဂီၢ်ဒီး အဖိအလံၤလၢခံတဖၣ်အဂီၢ်ဒီး လၢတၢ်မၤနီၣ်မၤဃါအဂီၢ်န့ၣ် ဘျၢလီၤဝဲတိၢ်ဘီကဘျၣ်ခွံဘ့ၣ်ဖဲကိးတဖျၢၣ်အံၤအဖီခိၣ်ဝံၤဒီး က့ၤက့ၤဝဲလီၤ. ကိၣ်လးက့ၤတယံာ်တမီၢ်ဘၣ်ဒီး ပယီၤကၤတၢ်တဖု ဟဲတုၤလၢတၢ်လီၢ်တပူၤဃီအံၤလီၤ. အခါဖဲန့ၣ် ထံၣ်ဝဲလံၣ်ဂိၢ်တြၤဂိၢ် ယူၤထိအီၣ်ညၣ်ဒီး လၢအကျါန့ၣ် ထံၣ်ဝဲလံာ်တဘ့ၣ် ထိန့ၢ်ညၣ်ကၠိတဘ့ၣ် နာ်သက့ စိာ်ဃာ်ဝဲတကျၢၤဘၣ်အဃိ အတၢ်လီၤတဲာ်လၢကိးတဖျၢၣ်န့ၣ်အဖီခိၣ်လီၤ. အဃိကိးဝဲကိးတဖျၢၣ်အံၤအမံၤလၢ သ့ကူမယၤကူ သ့ကိၣ်မယၤကိၣ် လၢခံကိးက့ၤဝဲလၢ သ့ကူတြၤကူလီၤ. တၢ်အုၣ်အသးလၢအဘၣ်ဃးဒီးတၢ်ကိးတၢ်မံၤတၢ်သၣ်အံၤ အိၣ်ဖျါလၢ စွ့တကူၣ်သမိုင်းအပူၤလီၤ. ပယီၤအဲၣ်ဒိးဟံးန့ၢ်တၢ်လီၢ်အံၤဒီး လၢတၢ်မၤနီၣ်မၤဃါအဂီၢ်န့ၣ် သးကဘျၢလီၤဝဲတဘ့ၣ် ချံခွံတိၢ်ဒီး ခူၣ်ထီၣ်ဟီၣ်ခိၣ်ဒီး ထံၣ်ဝဲလၢ တိၢ်ဘီကဘျၣ် အိၣ်ဘျၢလီၤအသးလံအဃိ သ့ၣ်ညါဝဲလၢပှၤမၤနီၣ်ပာ်လံအီၤနာ်သက့ ခူၣ်ထီၣ်ဝဲဟီၣ်ခိၣ်ဒီးဘျၢလီၤတဘ့ၣ်ချံခွံတီၢ်လၢ တိၢ်ဘီကဘျၣ်ခွံဘ့ၣ်အဖီလာ်ဒီး ဝဲးဘၢဝဲဝံၤ ဘျၢလီၤက့ၤတိၢ်ဘီကဘျၣ်ဒီး ဝဲးဘၢကဒီးဟီၣ်ခိၣ်ဝံၤက့ၤက့ၤဝဲလီၤ. ပယီၤက့ၤဝံၤအလီၢ်ခံတယံာ်ဘၣ်, တလၢၤကၤတၢ်တဖုဟဲတုၤကဒီးလၢတၢ်လီၢ်တပူၤဃီ, ထံၣ်ဝဲလၢအတၢ်မုာ်ဘၣ်အီၤဒီး ဒ်သိးကဟံးန့ၢ်ဝဲအဂီၢ်န့ၣ် ဒ်ကီၤလၤဒီးပယီၤတဖၣ်အသိး ခူၣ်ထီၣ်ဟီၣ်ခိၣ်ဒီးဘျၢလီၤထးက့ၣ် ကိးခွံဘိလၢတိၢ်ဘီကဘျၣ်ဒီး တဘ့ၣ်ချံတဖၣ်အဖီလာ်ဝံၤက့ၤက့ၤဝဲလီၤ. တၢ်တဖၣ်အံၤမၤအသးဝံၤအလီၢ်ခံ, ဖုဆၣ်တူၢ်သံဝဲဖဲသဝီမူကျးတိၢ်, ပာ်လီၤတဲာ်အမါဖံဖဲစ့ဒီး အဖိခွါယဲၢ်ဂၤအမံၤမ့ၢ်ဝဲ တကူၣ်တလၣ်တညီၣ်သီခါ ဒီးလါထီၣ်လီၤ. တချုးဖုဆၣ်တူၢ်သံဒံးဘၣ်န့ၣ် မၤလိာ်ယုၢ်ဝဲအဖိခွါယဲၢ်ဂၤလၢ အတၢ်ကလဲၤအိၣ် လဲၤစိာ်လၢကိးလၢအမၤနီၣ်မၤဃါဝဲတဖျၢၣ်အဖီခိၣ်လီၤ. အဖိတဖၣ်ကနၣ်အပၢ်အကလုၢ်ဒီး အဒိၣ်လွံၢ်ဂၤလဲၤအိၣ်လဲၤစိာ်ဝဲလၢကိးတဖျၢၣ်န့ၣ်အဖီခိၣ်လီၤ. မ့မ့ၢ်အစံးကတၢၢ်လါထီၣ်တဂၤန့ၣ် အမိၢ်စံးအီၤလၢအကအိၣ်ဒီးအီၤဖဲမူကျးတိၢ်န့ၣ်လီၤ. မ့ၢ်လၢအတၢ်ဖိတၢ်လံၤတၢ်စုလီၢ်ခီၣ်ခိၣ်အိၣ်ဖဲန့ၣ်ဒီး ကဘၣ်အံးထွဲကွၢ်ထွဲက့ၤကတဲာ်ကတီၤအီၤအဂီၢ်လီၤ. ကနၣ်ဝဲအမိၢ်အကလုၢ်ဒီး အိၣ်သကိးဝဲဒီးအမိၢ်တပူၤဃီ ဖဲမူကျးတိၢ်န့ၣ်လီၤ. ဖဲဒီပုၢ်ဝဲၢ်လွံၢ်ဂၤအိၣ်ဆိးလၢကိးတဖျၢၣ်န့ၣ်အဖီခိၣ်အခါ, တနံၤတခီန့ၣ် ကီၢ်လၤကၤတၢ်တဖၣ် ဟဲတုၤဖဲကီၢ်အံၤဒီး စံးဝဲကီၢ်တဖျၢၣ်အံၤ မ့ၢ်သးထံၣ်ဆိဒီး သးဘျၢလီၤတိၢ်ဘီကဘျၣ်ခွံဘ့ၣ် ဒ်အမ့ၢ်တၢ်ပနီၣ်လၢတၢ်ပနီၣ်လၢတၢ်အုၣ်အသးအဂီၢ်လီၤ. အဃိ မ့ၢ်သးတၢ်ဒီး တမ့ၢ်ပှၤကညီအတၢ်ဘၣ်. ပှၤကညီတဲဆၢအီၤလၢ မ့ၢ်သးမိၢ်သးပၢ် ထံၣ်ဆိဝဲဒီး ဆဲးလီၤအတခွဲဘိလၢ သ့ၣ်ဖှူအသရံးထံးဒီး ဘျးလီၤဆ့ပျိၢ်လၢတခွဲဘိအဖီခိၣ် လၢညါကတၢၢ်ဒ်အမ့ၢ်တၢ်ပနီၣ်လၢအထံၣ်ဆိဝဲအဂီၢ်ဒီး မ့ၢ်ပှၤကညီအတၢ်ဒီးတမ့ၢ်ဘၣ် ကီၢ်လၤအတၢ်ဘၣ်. တၢ်မၤအသးသ့သ့ဘၣ်ဘၣ်ဖဲ ပှၤကညီဒီးကီၢ်လၤ ဂ့ၢ်လိာ်ဘှီလိာ်အသးအခါ ပယီၤကၤတၢ်တဖုဟဲတုၤဒီး စံး, ပှၤကညီလၢကီၢ်တဖျၢၣ်အံၤ မ့ၢ်သးထံၣ်ဆိအဃိ သးဘျၢလီၤတဘ့ချံခွံတီၣ် ဒ်အမ့ၢ်တၢ်ပနီၣ်လၢတၢ်အုၣ်အသးအဂီၢ်လီၤ. အဃိကီၢ်အံၤ မ့ၢ်သးတၢ်ဒီး တမ့ၢ်ပှၤကညီအတၢ်ဘၣ်. ကီၢ်လၤတခီတုၤအနၢ်ဟူပယီၤအတၢ်ကတိၤဒီး တဲဘၣ်ပယီၤလၢသးထံၣ်ဆိဒီး သးဘျၢလီၤ တိၢ်ဘီကဘျၣ်ခွံဘ့ၣ်လီၤ. ဖဲတၢ်ဂ့ၢ်လိာ်ဘှီလိာ်အိၣ်ဒ်အံၤအခါ တၢ်မၤကဒီးအသးသ့သ့ဘၣ်ဘၣ်လၢ တလၢၤကၤတၢ်တဖုဟဲတုၤ အ့ၣ်လိာ်ဒီးသူၣ်ဂဲၤလၢပှၤကညီအဖီခိၣ်ဒီးစံးဝဲလၢ ကီၢ်အဝဲအံၤ သးထံၣ်ဆိဒီးသးဘျၢလီၤထးက့ၣ်ကိးခွံဘိ ဒ်အမ့ၢ်တၢ်ပနီၣ်လၢ တၢ်အုၣ်အသးအဂီၢ်ဒီး မ့ၢ်သးတၢ်ဒီး တမ့ၢ်ပှၤကညီအတၢ်ဘၣ်. တုၤကီၢ်လၤဒီးပယီၤနၢ်ဟူဒီး တဲဘၣ်ဝဲတလၢၤလၢသးထံၣ်ဆိလၢ အမဲာ်ညါတကူၣ်သ့ၣ်ဒီး သးဝဲသ့ၣ်တဂၤဒီးတဂၤဘျၢလီၤတၢ်ပနီၣ်ဂၤမံၤဂၤမံၤလၢ တၢ်အုၣ်အသးအဂီၢ်လီၤ. တုၤနုၤတစု ပှၤလွံၢ်ကလုာ်အံၤ စံးလိာ်အသးသကိးသကိး လၢပတၢ်တဲတဖၣ်တီတတီန့ၣ် မ်ပကခူၣ်ထီၣ်ဟီၣ်ခိၣ်ဒီး ကွၢ်မ့ၢ်တၢ်လၢပစံးလၢတၢ်ပနီၣ်လၢ တၢ်အုၣ်အသးအဂီၢ်တဖၣ်န့ၣ် အိၣ်ဧါတအိၣ်ဧါ တီဧါတတီဧါန့ၣ်တက့ၢ်. အၢၣ်လီၤလိာ်အသးသကိးသကိးဒီး ပှၤကညီစံးအီၤလၢ ယဲယတၢ်ပနီၣ်လၢတၢ်အုၣ်သးအဂီၢ်န့ၣ် တမ့ၢ်တၢ်လၢယခူၣ်လီၤအီၤလၢဟီၣ်ခိၣ်ဖီလာ်ဘၣ်. မ့ၢ်ဒၣ်တခွဲဘိတဘိလၢယဆဲးလီၤဖဲ သ့ၣ်ဖှူအသရံးထံးဒီး ဘျးထီၣ်ဆ့ပျိၢ်လၢအလိၤဒီး မ့ၢ်လၢအအိၣ်ယံာ်လံအဃိ လီၤမၢ်ကွံာ်လံ, ဒီးယဒုးနဲၣ်သုတသ့လၢၤဘၣ်. သ့ၣ်ဖှူတဖုလၢ ပဆဲးလီၤတခွဲဘိလၢအသရံးထံးန့ၣ် မ့ၢ်အအိၣ်ဒံးဧါ, တအိၣ်လၢၤဘၣ်ဧါ, ပတသ့ၣ်ညါစ့ၢ်ကီးဘၣ်. ဘၣ်ဆၣ်ဒီး တၢ်လၢပစံးဘၣ်တဲဘၣ်သုန့ၣ် မ့ၢ်တၢ်တီနီၢ်နီၢ်လီၤ. တမံၤဂ့ၤတမံၤဂ့ၤ, ဒ်အအၢၣ်လီၤလိာ်အသးအသိး အဆိကတၢၢ်ပှၤကညီခူၣ်ထီၣ်ဟီၣ်ခိၣ်ဒီး ထံၣ်သ့ၣ်တဖုတဖု ဝံၤကီၤလၤခူၣ်ကဒီးဟီၣ်ခိၣ်လၢသ့ၣ်ဖှူအဖီလာ်ဒီး ထံၣ်ဝဲတိၢ်ဘီကဘျၣ်ခွံဘ့ၣ်, ဝံၤပယီၤခူၣ်ကဒီးဟီၣ်ခိၣ်ဆူအဖီလာ်ဒီး ထံၣ်ဝဲလၢတဘ့ချံခွံတီၣ်, ဝံၤ ဝံၤတလၢၤခူၣ်ကဒီးဟီၣ်ခိၣ်ဆူအဖီလာ်ဒီး ထံၣ်ဝဲထးက့ၣ်ကိးခွံဘိလီၤ. တၢ်ပနီၣ်တဖၣ်အံၤ အိၣ်ခဲလၢာ်ဒီးဖျါစ့ၢ်ကီးဝဲလၢအမ့ၢ်တၢ်မ့ၢ်တၢ်တီခဲလၢာ်လီၤ. တမံၤန့ၣ်မ့ၢ်ထဲပှၤကညီအဆ့ပျိၢ်ဒီး တခွဲဘိန့ၣ်တအိၣ်ဘၣ်လီၤ. နာ်သက့ သ့ၣ်ဖှူတဖုန့ၣ် အုၣ်အသးလၢပှၤကညီအတၢ်ဆဲးန့ၣ် မ့ၢ်တၢ်မ့ၢ်တၢ်တီကကၠီဒီလီၤ. တုၤတၢ်ထံၣ်တၢ်ပနီၣ်တဖၣ်အံၤဝံၤဒီး တလၢၤစံးဝဲ, မ့ၢ်လၢသးခူၣ်လီၤသးတၢ်ပနီၣ်အဆိအဃိ မဲာ်ထီၣ်ဘှဲၣ် မဲာ်ထီၣ်ဘှဲၣ်ဒီး မဲာ်ဒိၣ်ဘၢတံၢ်အီၤဒီး လီၤဘျၢဒိၣ်န့ၢ်ပှၤဂၤအတၢ်ပနီၣ်ခဲလၢာ်လီၤ. ပှၤဂၤတဖၣ်ခူၣ်လီၤဝဲအတၢ်ပနီၣ်လၢခံအဃိ လီၤဘျၢတယိာ်ဘၣ်, ဒီးအိၣ်လၢသးတၢ်ပနီၣ်အဖီခိၣ်လီၤ. ဒ်န့ၣ်အသိး ပယီၤစံး သးထံၣ်ဆိန့ၢ်ကီၤလၤ, မ့ၢ်လၢသးတၢ်ပနီၣ်အိၣ်လၢကီၤလၤအတၢ်ပနီၣ် အဖီလာ်အဃိလီၤ. ကီၤလၤစ့ၢ်ကီးစံးဝဲ သးထံၣ်ဆိန့ၢ်ပှၤကညီ မ့ၢ်လၢသးတၢ်ပနီၣ်န့ၣ် အိၣ်လၢသ့ၣ်ဖူလၢပှၤကညီစံးဝဲလၢ သးဆဲးလီၤတခွဲဘိလၢအသရ့းထံးတဖုအဖီလာ်န့ၣ်လီၤ. ဒ်တၢ်ပနီၣ်ဖျါဝဲအသိး, တၢ်ထံၣ်န့ၢ်စ့ၢ်ကီးဒ်အံၤအဆၢကတီၢ်, ဖးကဒီးတဂီၢ်နီၤ, ဒ်တၢ်ပနီၣ်ဖျါဝဲအသိး, တၢ်ထံၣ်န့ၢ်ကီးအံၤအဆၢကတီၢ်မ့ၢ်တတီတလိၤနာ်သက့, စံၣ်ညီၣ်အၢၣ်လီၤသကိးဝဲလၢကီးတဖျၢၣ်အံၤ တလၢၤပယီၤကစးထီၣ်ပၢ, ဒီးတုၤပယီၤအစိၤကတၢၢ်န့ၣ် ကီၤလၤကစးထီၣ်ပၢက့ၤ, ဒီးတုၤကီၤလၤအစိၤကတၢၢ်န့ၣ် ပှၤကညီကန့ၢ်ပၢဘၣ်က့ၤအီၤလီၤ. ပှၤကညီလွံၢ်ကလုာ်အံၤ တကလုာ်ဒီးတကလုာ် ကန့ၢ်ပၢဘၣ်ဝဲ ဒ်အတၢ်ပနီၣ်အိၣ်ဝဲအသိးန့ၣ်လီၤ. တၢ်ဆၢကတီၢ်လၢပှၤတကလုာ်ဒီးတကလုာ် ကပၢဘၣ်ဆံးယံာ်န့ၣ် တၢ်တသ့ၣ်ညါဘၣ်ဝဲဘၣ်. မ့မ့ၢ်ပှၤကညီအတၢ်စံၣ်စိၤတဲစိၤတခီစံးဝဲလၢ ကီးတဖျၢၣ်အံၤ ကဲခၢၣ်စးလၢပှၤကညီကီၢ်ဒီဘ့ၣ်ညါအဂီၢ်ဒီး တၢ်ဂ့ၢ်လိာ်ဘှီလိာ်ကဲထီၣ်လၢကီးတဖျၢၣ်အံၤအဖီခိၣ် လၢပှၤလွံၢ်ကလုာ်အံၤအဘၢၣ်စၢၤန့ၣ် ဒုးနဲၣ်ဝဲဒၣ်လၢကီးတဖျၢၣ်အံၤ ကဲထီၣ်တၢ်ပနီၣ်လၢတၢ်အုၣ်အသးလၢအဂီၢ်လၢ ကညီကီၢ်ဒီဘ့ၣ်ညါအံၤ အတၢ်စံးပာ်အိၣ်ဝဲလၢ ပှၤလွံၢ်ကလုာ် တလၢၤပယီၤကီၤလၤဒီးပှၤကညီ ကပၢဘၣ်တကလုာ်ဝံၤတကလုာ် ဒ်အတၢ်ပနီၣ်အိၣ်ဖျါဝဲအသိးန့ၣ်လီၤ. ဒီးဒုးသ့ၣ်နီၣ်ထီၣ်ဝဲအဖိအလံၤလၢခံတဖၣ်လၢတၢ်ဆၢကတီၢ်ဒီး တခွဲဘိဒီးဆ့ပျိၢ်ကတုၤက့ၤဒံးဒီး ပှၤကညီကန့ၢ်ပၢဘၣ်က့ၤအကီၢ်အံၤ ဒ်အမိၢ်အပၢ်ထံၣ်ဆိဒီး မၤနီၣ်မၤဃါဝဲအသိးဒီး မ့ၢ်တၢ်န့ၢ်သါလၢအဂီၢ်န့ၣ်လီၤ. ဒီးမၤယုၢ်ဝဲအဖိအလံၤ လၢခံတဖၣ်ထံထံဆးဆးလၢ အသုတသးပ့ၤနီၣ်အီၤတဂ့ၤ. မ့မ့ၢ်တခီကသ့ၣ်နီၣ်ထီၣ်ထီဘိလၢ ကီၢ်တဘ့ၣ်လၢအအိၣ်အဆိးဝဲလၢအပူၤအံၤ မ့ၢ်အတၢ်န့ၢ်သါဒီး ကန့ၢ်ပၢဘၣ်က့ၤဒံးတဘျီသပှၢ်ကတၢၢ်လီၤ. လၢအဘၣ်ဃးဒီးတၢ်ဂ့ၢ်လၢအဖီခိၣ်တဖၣ်န့ၣ် တၢ်အုၣ်အသးလၢပမှံၤပပှၢ်မၤလုၢ်အုၣ်ထါတခီ မ့ၢ်ဝဲဒ်လၢအဖီလာ်အံၤအသိးန့ၣ်လီၤ. တၢ, ကီးကဲထီၣ်သီသိၣ်ထီၣ်ဘှဲၣ် မိၢ်ပၢ်လၢပျၢၤလဲၤထံၣ်နဲၣ်, ကီးကဲထီၣ်သီသိၣ်ဖိနဲ လၢပျၢၤမိၢ်ပၢ်လဲၤထံၣ်ဝဲ, နီၣ်ဂံၢ်ခံန့ၣ်, မိၢ်ပၢ်ဟးဃုအီၣ်ဃုအီ ထံၣ်န့ၢ်သ့ၣ်ဖုဒိၣ်တကျီ, အိၣ်လၢသိၣ်ထီၣ်ဘှဲၣ်အဒီ, အိၣ်လၢကီးဖျါသီအဒီ. နီၣ်ဂံၢ်သၢ, မိၢ်ပၢ်တုၤစိကီးဖီခိၣ် ကွၢ်ထီၣ်ကွၢ်လီၤဒီးဆိကမိၣ်, လၢကီးဖိအံၤအဖီခိၣ် ဆဲးတခွဲဘိဘျးဆ့ပျိ. နီၣ်ဂံၢ်လွံၢ်, မိၢ်ပၢ်ကွၢ်သ့ၣ်ဖုဒိၣ်စံး, ပကသူၣ်ပဟံၣ်လၢခံ, သ့ၣ်အံၤကမဲထီၣ်ဖဲအံၤ, သ့ၣ်ပဟံၣ်ယုၢ်န့ၢ်အမံၤ. အဝဲအံၤန့ၣ် သ့ၣ်ပဟံၣ်အံၤ ပကိးလၢ စူၤသံန့ၣ် မ့ၢ်အထံၣ်ဝဲလၢကီးအဖီခိၣ်လၢပျၢၤလီၤ. ဖဲအံၤန့ၣ် ကီးသီတဖျၢၣ် ပှၤကညီထံၣ်ဒီးပဲာ်နီၣ်ဆိဝံၤ ပှၤဂၤထံၣ်လၢခံ, ပကဖးဒိကနၣ်ကွၢ်ဖဲန့ၣ်, ကီးအိၣ်ထီၣ်သီ ကီးအိၣ်ထီၣ်သီသိၣ်ဖိနဲ မိၢ်ပၢ်ထံၣ်ဆိပဲာ်နီၣ်ဝဲ, လၢခံပှၤဂၤလဲၤထံၣ်ဝဲ, မိၣ်န့ၢ်သးလီဘၣ်တကျဲ, ပှၤလၢခံသၢဖုတုၤဃီၤ, တၢ်ပနီၣ်သူၣ်လီၤဘျၢလီၤ. နီၣ်ဂံၢ်သၢ, မိၢ်ပၢ်ဆဲးလီၤတခွဲဘိ, ဘျးလီၤဆ့ပျိၢ်လၢအလိၤ, မိၢ်ပၢ်ပာ်ဆ့ပျိၢ်ပနီၣ်, ကီၤလၤဘျၢခွံဘ့ၣ်တိၢ်ဘီ, ပယီၤဘျၢသဘ့ခွံတီၣ်, တလၢၤဘျၢထးက့ၣ်ခွံကျီၢ်. ဖဲအံၤန့ၣ် လဲၤဒီး သီတခါဒီး, မိၢ်ပၢ်တုၤကိးဖိအံၤဝံၤ, ကီၤလၤဟဲတုၤက့ၤလၢခံ, တၢ်ပနီၣ်သူၣ်လီၤဘျၢလီၤ, အိၣ်လၢခံပယီၤတုၤဃီၤ, ပယီၤတုၤဝံၤယံၤတတီၤ, ခံကတၢၢ်တလၢၤတုၤဃီၤ. နီၣ်ဂံၢ်လွံၢ်, လၢခိပနီၣ်မိၢ်ပၢ်ပာ်, ပှၤဂၤဘျၢပနီၣ်ဟီၣ်လာ်, ဆ့ပျိၢ်မ့ၢ်ပနီၣ်, ဆ့မိၢ်မ့ၢ်ပနီၣ်ကညီ, ပနီၣ်ကိၤလၤမ့ၢ်တိၢ်ဘီ, ပယီၤဘျၢသဘ့အချံ, တလၢၤဘျၢထးက့ၣ်လၢခံ. ဖဲအံၤန့ၣ် ပကလဲၤလၢ အဂၤတခါဒီး ပှၤလွံၢ်ကလုာ်ဂ့ၢ်လိာ်ဘှီလိာ်တၢ်လၢကီၢ်သီတဖျၢၣ်အဃိနီၤ, ပစွ့ပကီၢ်အိၣ်ထီၣ်သီ အိၣ်ဃုာ်ဝဲဒီးတၢ်ဂ့ၢ်လိာ် ပှၤတုၤကီၢ်လၢဖုလီၢ်ခံ ဖုအမုၢ်ပှၤယူၢ်တကွံ နီၣ်ဂံၢ် 2 ပထံလိာ်ပကီၢ်အသီ ဖျဲးထီၣ်ဃုာ်ဒီးတၢ်တတီ, တၢ်တတီလၢပှၤဘၢၣ်စၢၤ မ့ၢ်ကီၤလၤပယီၤတလၢၤ. နီၣ်ဂံၢ် 3 ပှၤဒီပုၢ်ဝဲၢ်ခွါလွံၢ်ဂၤ သဂၢၢ်ထံၣ်လိာ်က့ၤအသး, ဂ့ၢ်လိာ်ဘှီလိာ်တၢ်န့ၢ်သါ, တဂၤဂၤစံးမ့ၢ်သါတၢ်. နီၣ်ဂံၢ် 4 တဂၤဒုးနဲၣ်တၢ်ပနီၣ်, တဂၤဒုးနဲၣ်ဆၢက့ၤကီး, ဒ်တၢ်ပနီၣ်အုၣ်အသး ထးက့ၣ်န့ၣ်ပၢကီၢ်လၢညါ. ဖဲန့ၣ် အဝဲကွၢ်ဒီးပှၤကညီမၤထါလၢ အဂၤတခါလီၤနီၤ, ပှၤကညီကဒူးကဒ့ၣ်တၢ်လၢပှၤဂၤ ဂ့ၢ်လိာ်ဟံးန့ၢ်ပၢ အကီၢ်လၢတၢ်တတီတလိၤအပူၤ, ဖးကဒီးတဝီဒီး ပှၤကညီကဒူးကဒ့ၣ်တၢ်လၢပှၤဂၤဂ့ၢ်လိာ်ဟံးန့ၢ်ပၢအကီၢ်လၢတၢ်တတီတလိၤအပူၤနီၤ. တၢ, ပမုၢ်မဲာ်ပှၤယူၢ်တကွံ, ပသ့ၣ်စိးကဲဝးသ့ၣ်ထံးနီၤ, ပမုၢ်မဲာ်ပှၤယူၢ်ကဒါ, ပသ့ၣ်ထံးကဲသ့ၣ်စိးနၤ. နီၣ်ဂံၢ် 2 နီၤ, ပျုၤဃဲၤတိၢ်ပှၤထီတကွံ, ပဲာ်တၢ်လၢညါဘၣ်လၢခံ, ပျၢၤဃဲၤတိၢ်ပှၤထီကဒါ, ပဲာ်တၢ်လၢခံဘၣ်လၢညါ. အဝဲနီၣ်ဂံၢ် 3 ဖးဒီး, တၢ်စံးတၢ်ဒိအိၣ်ပာ်လံ, ပှၤလဲၤလၢညါအိၣ်လၢခံ, မှံပှၢ်လၢပျၢၤ စိးသီကွၢ်, ပှၤလၢခံလၢညါအိၣ်ဘၣ်နီၤ. နီၣ်ဂံၢ် 4 နီၤ, ကီၢ်အဂ့ၢ်ကဲထီၣ်ခိၣ်ချၢ, ကီၢ်လၢကွီၢ်ရဲၣ်လီၤတၢ်ပၢ, တလၢာ်လၢထးက့ၣ်ခွံကီး, ပယီၤလၢသဘ့ခွံတီၢ်, ကီၤလၤထၢ ကီၤလၤထၢခွံဘ့ၣ်တိၢ်ဘီ, ကညီထၢဆ့ပျိၢ်ပနီၣ်. ဖဲနီၣ်ဂံၢ် 5, တလၢာ်ပှၤလၢခံကတၢၢ်, န့ၢ်ပၢပကီၢ်ဆိကတၢၢ်, ပယီၤကိၤလၤပှၤဘၢၣ်စၢၤ, န့ၢ်ပၢကီၢ်လၢတၢ်ဘၢၣ်စၢၤ, ပှၤကညီပှၤဆိကတၢၢ်, န့ၢ်ပၢက့ၤကီၢ်ခံကတၢၢ်. အဝဲအံၤန့ၣ် ပှၤကညီလၢပျၢၤသ့ၣ်တဖၣ် မိၢ်ပၢ်ဖံဖုသ့ၣ်လၢပျၢၤတဖၣ်န့ၣ် အဝဲသ့ၣ်တဲစိၤတဲဒိတၢ်ဘျီလီၢ်ခံန့ၣ် ဒိဃုာ်ဝဲဒီးထးဖိသ့ၣ်တဖၣ်လီၤ. ထးဖိသ့ၣ်တဖၣ်အံၤန့ၣ် ဒ်သိးအဝဲပကလိၤဘၣ်ပထးခိၣ်အဂီၢ်န့ၣ် အဝဲသ့ၣ်ဒိဃာ်ဝဲဒ်န့ၣ်နီၤ. မ့ၢ်လဲၤလၢပှၤကစၢၢ်ခိၣ်ကျါ လၢအဝဲ ကစၢၢ်ကလိကျါန့ၣ် အဝဲသ့ၣ်န့ၣ် အိၣ်သကိးသးဒိဝဲဒီးထးဒီးမၤဝဲဒီးတနၢ်သ့ၣ်မတၤသ့ၣ်တဖၣ်န့ၣ်နီၤ. အခိၣ်ဃိန့ၣ်နီၤ အဝဲပှၤကညီဒိထါနီၤ. ခဲအံၤန့ၣ် ပကလဲၤလၢညါတခါဒီးနီၤ, တၢ်ကပၢကညီကီၢ်အသီတကီၢ်န့ၣ်ဒ်လဲၣ်နီၤ. ပအံးထီၣ်ပကီၢ်တမုာ်, ပယၢၤထီၣ်ပကီၢ်တမုာ်, ထးက့ၣ်အတၢ်ပၢမ့ၢ်ဝံၤ, တၢ်ပၢကဘၣ်သဘ့ချံ, သဘ့ချံအစိၤမ့ၢ်လၢာ်, ကလီၤဘၣ်တိၢ်ဘီတၢ်ပၢ, တိၢ်ဘီအတၢ်ပၢမ့ၢ်ဖျိ, ဆ့ပျိၢ်ကပၢတၢ်လီၤစိၤ. ကီၢ်မုၢ်ပှၤဂၤသးလီအါ, ထးက့ၣ်ပၢဘၣ်အီၤလၢညါ. နီၣ်ဂံၢ် 3, ပနီၣ်တၢ်ပၢခံကတၢၢ်, မ့ၢ်ဘူးထီၣ်ပှၤဝံထီၣ်ထၢၣ်, တုၤပှၤဝံထီၣ်ထၢၣ်ကညီ, ပှၤကညီကထီၣ်ကထီ. နီၣ်ဂံၢ် 4, စိၤမုၢ်စိၤလါအတၢ်ပၢ, မ့ၢ်တၢ်ပၢလၢခံကတၢၢ်, ထိးကလဲာ်အီၣ်ဟီၣ်မ့ၢ်လၢာ်, ခံကတၢၢ်တၢ်ပၢကတၢၢ်နီၤ. ဖဲန့ၣ်နီၤ ပကဖးဒိကနၣ်အီၤလၢညါတခါဒီးနီၤ, အဝဲမ့ၢ်ဝဲဒၣ် ပှၤအိၣ်ထဲပှၤကညီဒိထါလီၤဝဲအံၤနီၤ, ပကဖးဒိကနၣ်ကွၢ်နီၤ, မ့ၢ်ဝဲနၤဂ့ၤယၤဂ့ၤ မ့ၢ်ပဒိထါဘၣ်ယၤ ယဲထါဒိပှၢ်ဒိဘၣ်ကီတစဲးနၤ နဘၣ်ဆိကမိၣ်နီၤ, အဝဲဘၣ်လိၤလိာ်သးက့ၤနီၤ ထါကီက့ၤနီၤ, ခိၣ်ဃိန့ၣ်နီၤ ပကလဲၤဖးဒိကနၣ်ဝဲလၢညါတကုဒီး ပှၤကလုာ်ဂၤလီတၢ်ဝံၤတၢ်ဒီး ဟံးန့ၢ်ပၢကညီကီၢ်တကလုာ်ဝံၤတကလုာ်နီၤ. တၢ, ထံကီၢ်လၢအအိၣ်ထီၣ်သီ, အိၣ်ထီၣ်ဃုာ်ဒီးတၢ်ဂ့ၢ်လိာ်, ပှၤတုၤကီၢ်လၢဖုလီၢ်ခံ, ဖုအမုၢ်ပှၤယူၢ်တကွံာ်နီၤ. နီၣ်ဂံၢ် 2 န့ၣ်, တလၢာ်ထၢထးက့ၣ်ခွံကိး, ပၢဘၣ်ဆိကညီအကီၢ်, မုၢ်ထီၣ်လၢပျၢၤမုၢ်တလၢာ်, မုၢ်ထီၣ်မုၢ်လဲအိၣ်အနၢၤ, မုၢ်တလၢာ်လဲ မုၢ်တလၢာ်လဲလိာ်အနၢၤ, ထံတမုာ်ဒိးကီၢ်တကျၢၤ, ထံကလးကလုာ်ဂၤဂဲၤဝဲ ကူရးပှ့ၤတြး ဘီကီးသဲနီၤ. နီၣ်ဂံၢ်လွံၢ်, ထးက့ၢ်ကီးဘျး ထဲဘျးကဲးဘျးကီး, ထးက့ၢ်ကီးဘျးကဲးဘျးကီး, ဘျးတၢ်သဘ့ချံအကီးနီၤ. သဘ့ချံရၤလီၤမဲထီၣ်, ပှဲၤထီၣ်သကုၤကညီကီးနီၤ. နီၣ်ဂံၢ်ယဲၢ်, သဘ့မုၢ်ကးခဲဘၢကီၢ်, ကးခဲဘၢကွံာ်ထးက့ၢ်ကီး, ထးက့ၢ်ကီးအတီၤလီၤစှၤ, သဘ့မုၢ်ကးခဲဘၢတၢ်နီၤ. နီၣ်ဂံၢ်ဃု လါပယီၤလါထီၣ်လၢစၢၤ, လါထီၣ်လါလဲလိာ်အနၢၤ, ကိၢ်ကွံသၣ်လီၤထူပျ့ၤထံ, ပၢၤကီၢ်ပယီၤဂုာ်ဆူၣ်နံၤနီၤ. နီၣ်ဂံၢ်နွံန့ၣ် တဲဝဲဒၣ်, သဘ့မုၢ်ဟး, သဘ့မုၢ်ကးထီကးလီၤ, သဘ့မုၢ်ကးထီကးလီၤ, ကးဘၣ်လၢတိၢ်ဘီအတီၤနီၤ. တိၢ်ဘီလံၤအလွဲၢ်ဖျါဘီ, ကီၢ်သၢပူတပူလီၤပျီ. နီၣ်ဂံၢ်ဃိး, သဘ့မုၢ်ကးဝ့ၤကးဝီၤ, ကးဘၣ်ထဲတိၢ်ဘီအတီၤ, ကးတဝီလံၤတိၢ်တဘျီ, တိၢ်လွဲၢ်ဖျါကပြုၢ်ကပြီၤ. နီၣ်ဂံၢ်ခွံနီၤ, တိၢ်ဘီကျံးဒိးသဘ့မုၢ်, ကီၢ်ဟူထီၣ်တၢတၢလုာ်လုာ်, ကီၢ်တမုာ်တၢ်ကးတုၤဖျါ, ကီၢ်ကစၢ်ဘၣ်ကိၢ်ဘၣ်ဆါနီၤ. နီၣ်ဂံၢ် 10, သဘ့မုၢ်ဂံၤဂုာ်တိၢ်ဘီ, တိၢ်ကဘျၣ်ကိၢ်သွးသၢဘျီ, တိၢ်တဘျီလီၤဘျ့တဝီ, ကိၢ်သၢဘျီလီၤဘျ့လၢာ်ကၠီနီၤ. တိၢ်ကိၢ်သံသဘ့မုၢ်ကျၢၤ, ခူၣ်ထီၣ်ထဲးထီၣ်ဝဲအလၢာ်, သဘ့မုၢ်ဘျ့အတီၤကၢ်, ကီၢ်ကစၢ်ဘှံးသးဟီၣ်ဘၣ်. နီၣ်ဂံၢ် 12 နီၤ, တိၢ်ကဘျၣ်ကိၢ်သွးသၢဘျီ, တိၢ်ဘၢလီၢ်လၢကညီကီၢ်, ကညီကီၢ်တိၢ်ဘီမဲကီၢ်, ကီၢ်ကစၢ်ဂုၤထီၣ်ပသီ. အဝဲအံၤန့ၣ် မ့ၢ်ဝဲဒၣ်ပှၤကညီဒိထါနီၤ, ပှၤကညီအတၢ်ကတိၤန့ၣ်လၢညါန့ၣ်ဒိ, အဝဲမၤဝဲတခါခါန့ၣ် ဒိဃုာ်ဝဲဒီးထူဒီးထါသ့ၣ်တဖၣ်အံၤနီၤ, အဃိန့ၣ် ပကနၣ်ဒီးမုာ်ဘၣ်ပှၤက့နီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤအံၤနီၤ, ခီဖျိလၢပတၢ်ဆၢကတီၢ်တအိၣ်လၢၤဘၣ်နီၤ, တၢ်ဆၢကတီၢ်ဒီးကအိၣ်ဒၣ်ပှဲၤပှဲၤအံၤလီၤ. အခိၣ်ဃိဒီးတဟါညါ ပကနီၤလီၤခီလီၤဆိဘၣ်ကသးပှဲၤပှဲၤအံၤလီၤနီၤ. ဘၣ်မနုၤအဃိအဃိလဲၣ်ဒီး အဝဲပတၢ်လဲၤတၢ်က့ၤသ့ၣ်အိၣ်က့ၤနီၤ, ဒီးတၢ်လၢပကဘၣ်မၤပကဘၣ်တမံၤမံၤသ့ၣ်အိၣ်က့ၤ, ခီဖျိလၢန့ၢ်ဘၣ်တၢ်ဆၢကတီၢ်တစဲးတမှဲၤခိၣ်ဒီး အဲၣ်ဒိးသးအိၣ်နီၤလီၤခီလီၤဘၣ်သးဒီပုၢ်ဒီဝဲၢ်မုၢ်ဂၢ်ဖါတံၢ်သဲး လၢပှၤကညီအတၢ်စံၣ်စိၤတဲစိၤန့ၣ်လီၤနီၤ. ဒီးသုသးမ့ၢ်အိၣ်ဘၣ်ယၤဒီး ယဖး ယတဲဘၣ်မ့ၢ်အီၤမ့ၢ်တဘၣ်ဘၣ်နာ်က့ဒီး ခီဖျိလၢယဖးဒ်အံၤဒီး မ့ၢ်ကဲဘျုးကဲဖှိၣ်က့ဒီး မ့ၢ်ကဲဘျုးကဲဖှိၣ်မ့ၢ်ကဲ အဝဲကဲဂံၢ်ကဲဘါက့မးနီၤ. အဃိဒီးသု subscribe စၢၤကွၢ်ယၤ ပူၤထံၣ်ပူၤထံၣ်ယဲနီၤ, သးအိၣ်မးလၢ သုက subscribe စၢၤယၤက့နီၤ. ဒီးဒ်လဲၣ်ဒ်လဲၣ်သုမ့ၢ် subscribe စၢၤဒီးဖးလံနာ်က့ တၢ်ဂံၢ်တၢ်ဘါအိၣ်က့နီၤ. လံာ်ဒုးအိၣ်ဒီဒူၣ်ညါနီၤ. အခိၣ်ဃိန့ၣ်ဒီး ဆူမဲာ်ညါန့ၣ် ကဒုးနၢ်ဟူလိာ်သးကဟဲလၢဝဲအိၣ်ဒံးနီၤ. ဘၣ်မနုၤလဲၣ် ပှၤကညီကိးဝဲဒၣ်ကဆ့ကယါဆီမိၢ် အဝဲ တီသူတလၢာ် ပှၤကညီသ့ၣ်တဖၣ်န့ၣ် မ့ၢ်ဒၣ်ပှၤကညီကလုာ်ဧါ မ့ၢ်အကစၢ်ကလုာ်ဧါ အိၣ်ဝဲဒီး မ့ၢ်ဘၣ်ဘျးသးပှၤကညီကလဲၣ်ကလဲၣ်နီၤ. အခိၣ်ဃိန့ၣ်လၢခံလၢလာ်တလံၤသ့ၣ်တဖၣ်သ့ၣ်အိၣ်ဒံးဒီဒူၣ်ဒံးညါနီၤ. အခိၣ်ဃိန့ၣ်ဒီး သုမ့ၢ်သးအိၣ်လၢယနီၤလီၤခီလီၤဝဲဒၣ် ဒီးလံာ်ဖိလဲၢ်ဖိသ့ၣ်တဖၣ်အံၤဒီး အဝဲဟ့ၣ်ဂံၢ်ဟ့ၣ်ဘါကွၢ်လိာ်သးက့နီၤ. ဒ်လဲၣ်ဂ့ၤဒ်လီၢ်ဂီၤယဲနီၤ. အဝဲန့ၣ်တမ့ၢ်တၢ်မၢဆူၣ်ဘၣ်နီၤ, ကွၢ်လၢတဂၤကစၢ်စံးသနာ်လီၤ. အဃိန့ၣ်ဒ်လဲၣ်ဂ့ၤဒ်လီၢ်ဂီၤဒီး ခါန့ၣ်ဒီးခီဖျိလၢ ပတၢ်ဆၢကတီၢ်လၢာ်လံခိၣ်ဃိဒီး ပကနီၤခီလီၤသးပှဲၤပှဲၤအံၤလီၤနီၤ. မ်ကစၢ်ယွၤကဆိၣ်ဂ့ၤက့ၤ ဒီပုၢ်ဒီဝဲၢ်ဒီးကစၢ်ယွၤဆိၣ်ဂ့ၤက့ၤ ဖိဒိၣ်ကၢ်လံၤ ကစၢ်ယွၤဆိၣ်ဂ့ၤက့ၤ မိၢ်ပၢ် သရၣ်သမါခိၣ်နၢ်သ့ၣ်တဖၣ်ကိးဂၤဒဲး, ခရံာ်အိၣ်ဖျဲၣ်အတၢ်ဂ့ၤတၢ်ဝါ ဒီးတၢ်ဆိၣ်ဂ့ၤဆိၣ်ဝါကလီၤဘၣ်သုလိၤ, ဒီးနံၣ်သီလါသီကဟဲက့ၤဆူမဲာ်ညါ သုကလဲၤခီဖျိဘၣ်ဂ့ၤက့ၤ ဘျ့ဘျ့ဆှီဆှီကသ့အဂီၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ယတဲတၢ်အဂၤဒ်တဘၣ်က့ဘၣ်, မ့ၢ်ကဲသိးယတဲလီၤ ဒ်သိးလံာ်တဘ့ၣ်အံၤ သုတလီၤမၢ်ကွံာ်တဂ့ၤ, ဒ်သိးလံာ်တၢ်စံၣ်စိၤတဲစိၤသ့ၣ်တဖၣ်အံၤ ပဖိပလံၤသ့ၣ်တဖၣ်ကသ့ၣ်ညါထွဲက့ၤတၢ်ဂ့ၢ်တၢ်ကျိၤဒီး ယဟံးန့ၢ်တၢ်ဆၢကတီၢ်ဒီး ယနီၤလီၤခီလီၤဒ်အံၤလီၤနီၤ. ဘၣ်မနုၤအဃိလဲၣ်ဒီး ဖးလံာ်စ့ၢ်ကီးတၢ်ဆၢကတီၢ်လၢ ဒီးအဝဲ တၢ်ဖးပျဲးလိာ်သးသ့ၣ်တၢ်ဆၢကတီၢ်လၢက့နီၤ. အခိၣ်ဃိန့ၣ်ဒ်လဲၣ်လီၢ်ဂီၤ သုမ့ၢ်အိၣ်သးမ့ၢ်အိၣ်ဘၣ်လိာ်သးဒီး အဝဲဟ့ၣ်ဂံၢ်ဟ့ၣ်ဘါလိာ်သးက့နီၤ. တၢ်ဘျုး.